ကဲ ကဲ ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ကဟဲ update ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီးယခွါပယီၤအကဘီယူၤငွ့လီၤလၢ runway ကပၤနီၤ, အတၢ်ကစီၣ်တစဲးဖိကဒီး တၢ်ကစီၣ်တခါအံၤန့ၣ် ယလဲၤထံၣ်န့ၢ်ဝဲဒၣ်လၢ Matichon Online အဝဲကွဲးလီၤဝဲဒၣ်လီၤဆီလိာ်သးတစဲးဖိဒီး ဖဲမုၢ်ဂီၤန့ၣ် ယဟံးန့ၢ်ဝဲဒၣ်လၢ Khaosod Online နီၤ, Khaosod Online န့ၣ် တဲဝဲဒၣ် ပယီၤကဘီယူၤန့ၣ် လဲၤဒ်သိးဒီးကလဲၤဟံးန့ၢ်က့ၤအပှၤအိၣ်တ့ၢ်က့ၤ 92 ဂၤန့ၣ် လၢကီၤလၤသူအကီၢ်နီၤ, ဖဲလဲၤကၠီၣ်လီၤဝဲဒၣ်အခါန့ၣ် အကဘီယူၤ ကၠီၣ်လီၤဝဲဒၣ်အကွဲးကမၣ်ဝံၤဘျီန့ၣ်ဒီး တၢ်ငွ့လီၤန့ၢ်အီၤလၢကျဲကပၤ ဘၣ်ဆၣ်သနာ်က့ Matichon Online ကွဲးလီၤဝဲဒၣ်တမ့ၢ်ဒ်န့ၣ်ဘၣ်နၤဧၢ, အဝဲကွဲးလီၤဝဲတဲဝဲဒၣ်လဲၤအိၣ်န့ၢ်ဝဲဝံၤလံ ဖဲကဟဲက့ၤကဒါက့ၤအခါန့ၣ်လီၤ တဲဝဲ အတၢ်ငွ့လီၤန့ၢ်အီၤလၢကျဲကပၤ, တမံၤဂ့ၤတလၢ်ဂ့ၤနီၤ, မုၢ်ကီၢ်တခါ Khaosod Online တဲဝဲဒၣ်လၢ လဲၤကၠီၣ်လီၤအခါနီၤ တၢ်ငွ့လီၤလၢကျဲကပၤ, ဘၣ်ဆၣ်သနာ်က့ Matichon Online တဲဝဲဒၣ် ဟံးန့ၢ်ဝဲဒၣ်ဝံၤလံ လၢကဟးထီၣ်န့ၣ် ငွ့လီၤလၢကျဲကပၤကဲ Matichon Online ကွဲးဝဲဒၣ်ဒ်အံၤ, တဲဝဲဒၣ်လၢတၢ်ကစီၣ်အခိၣ်တီ တဲဝဲဒၣ်လၢ ช็อก เครื่องบินทัพเมียนมา ถลายหลุดรันเวย์ขาดสองท่อน ตายห้า เจ็บอื้อ အအံၤတခါအံၤန့ၣ် ဘၣ်ဒီးပှၤသံအိၣ်ဝဲဒၣ်စ့ၢ်ကီးနီၤ, အအံၤန့ၣ်လၢ အဝဲ Matichon Online န့ၣ် ကွဲးဝဲဒၣ်သံတဲဝဲဒၣ်နီၤ, တဲဝဲဒၣ် ช็อก နီၤ, ช็อก န့ၣ် အခီပညီဖုးဘၣ်သး ပယီၤကဘီယူၤနီၤ လၢလဲၤအိၣ်က့ၤအပှၤသ့ၣ်တဖၣ်န့ၣ် လၢကီၤလၤသူကီၢ်န့ၣ်ဒီး တဲဝဲဒၣ် ငွ့လီၤဝဲဒၣ်လၢကျဲကပၤ, တၢ်ကစီၣ်န့ၣ်ကွဲးဝဲဒၣ်နီၤ, Matichon Online ကွဲးဝဲဒၣ်လၢကဘီယူၤန့ၣ် တဲဝဲသီၣ်တဲာ်မးခံကုာ်ကလးနီၤ, ဝံၤဘျီန့ၣ် ပှၤသံဝဲဒၣ်ယဲၢ်ဂၤ ဒီးဘၣ်ဒိတဘျုးဂၤညါန့ၣ်လီၤ. အဝဲန့ၣ် လၢ Matichon Online တဲဝဲဒၣ်နၤဧၢ, ပှၤတဂၤကွဲးလီၤဝဲဒၣ်ဖဲမဟါစ့ၢ်ကီးလီၤ. ဖဲ 23 သၢ 2024 နီၤ, ဖဲမုၢ်ဃ့လီၤ 4 နၣ်ရံၣ် 53 ပနံးန့ၣ်လီၤ. ဒီးပကွၢ်လၢတၢ်ဂီၤပူၤဒုးမၤမၤသးဒ်သိးဒီးအကဘီယူၤန့ၣ် အကၢ်တူာ်ကစီဒီနၤ, တၢ်မ့ၢ်တၢ်ဃီန့ၣ် တမ့ၢ်လၢကၢ်တူာ်ထူၣ်ဖျဲးဒုးတမ့ၢ်ဘၣ်, အတၢ်န့ၣ် ကၢ်ဝဲဒၣ်ချုးလၢကကန့ၣ်န့ၣ် တမံၤဂ့ၤတလၢ်ဂ့ၤန့ၣ်ဒီး တၢ်ကစီၣ်န့ၣ် အဝဲဒၣ်ကွဲးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ်လၢ ပယီၤသုးအကဘီယူၤ လဲၤအိၣ်န့ၢ်က့ၤဝဲဒၣ်အပှၤသုးဖိလၢအစံၣ်ဖျိးဝဲဒၣ်လၢ India အကီၢ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢလဲၤတလၢကွံာ်ဝဲဒၣ်လၢ runway ကဘီယူၤန့ၣ် ဒ့ခံဒီၣ်ဃီၤလီၤဝဲဒၣ်လၢကျဲကပၤ ပှၤသံတစှၤန့ၢ်ဒံးယဲၢ်ဂၤဘၣ်, ဘၣ်ဒိဒီဒူၣ်ညါ တဲဝဲဒၣ်ဒ်န့ၣ်. မ့ၢ်ဝံၤဘျီန့ၣ်ဒီး အတၢ်ကစီၣ်ဆူမဲာ်ညါတစဲးဖိန့ၣ် အဝဲလဲၤဘျးကဒါကဒီးဝဲဒၣ် ဒီး BGF အတၢ်ကစီၣ်တစဲးဖိ အဝဲတဲဝဲဒၣ်လၢ ပယီၤသုးခိၣ်နၢ်သ့ၣ်တဖၣ်န့ၣ် ဟဲစံယိၤကဒီးဝဲဒၣ်သုးခိၣ်ဆံၣ်သူးတဘျီ တဲဝဲဒၣ်လၢ မၤစၢၤကဒီးပတၢ် ခးစၢၤကဒီးပှၤ ဒီးပှၤကညီသုးပာ်ဖှိၣ်သ့ၣ်တဖၣ်အံၤတက့ၢ် တဲဝဲဒၣ်ဒ်န့ၣ်. အတၢ်ကစီၣ်န့ၣ် လဲၤဘျးဃာ်ဝဲဒၣ်အသးခံခါ ကဲ ပကလဲၤဆိလၢတိခိၣ်တခါ, တိခိၣ်တခါန့ၣ် ဘၣ်ဃးဒီး ပယီၤသုးကဘီယူၤန့ၣ်လီၤ. ကွဲးဝဲဒၣ်တဲဝဲဖဲ 23 သၢ 2024 ဖဲမဟါတနံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢပယီၤ အသုးကဘီယူၤန့ၣ်ဒီး လဲၤအိၣ်က့ၤဝဲဒၣ်အပှၤန့ၣ် တဲဝဲလၢကီၤလၤသူကီၢ် တၢ်လဲၤတပျးန့ၢ်အီၤလၢကျဲကပၤဝံၤဘျီန့ၣ် ကဘီယူၤသီၣ်တဲာ်ဝဲဒၣ်ခံကုာ် တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်လၢကီၤလၤသူအသုးသ့ၣ်တဖၣ်န့ၣ် ဘၣ်လဲၤမၤစၢၤဝဲဒၣ်ပှၤလၢအအိၣ်လၢကဘီယူၤပူၤသ့ၣ်တဖၣ်, ဒီးဘၣ်တၢ်ပာ်ဖျါဝဲလၢပယီၤသုးသ့ၣ်တဖၣ်န့ၣ် သံတစှၤန့ၢ်ဒံးယဲၢ်ဂၤဘၣ် တဲဝဲ, ဒီးဘၣ်ဒိဘၣ်ထံးမးဒီဒူၣ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ လၢယိၤကျိာ်ယကဖးပၠး တဲဝဲဒၣ် หลังจากเครื่องบินจากกองทัพเมียนมามารับไป တဲဝဲဒၣ် ทหารเมียนมาที่หนีจากการโจมตีของกองทัพอารากันอาร์มี่ AA ไปยังเขตประเทศอินเดีย အဝဲတဲဝဲဒၣ်ဒ်အံၤ တဲဝဲဒၣ်ဖဲ ပယီၤကဘီယူၤတဘ့ၣ်အံၤန့ၣ် လဲၤအိၣ်န့ၢ်က့ၤဝဲဒၣ်အပှၤသ့ၣ်တဖၣ်ဝံၤ အလီၢ်ခံ ကယူၤထီၣ်ဟးထီၣ်ဝဲဒၣ်လၢ အဝဲဒၣ်ကဘီယူၤပျီ အပူၤဆၢကတီၢ်ခါန့ၣ် တဲဝဲ အကဘီယူၤန့ၣ် တၢ်မိာ်ထီၣ်အခိၣ်တန့ၢ်ဘၣ် တဲဝဲဒၣ်ဒ်န့ၣ်. မ့ၢ်အခိၣ်ဃၢခီ မ့ၢ်ပှၤကညီအါတလၢခီ အတဲတဘၣ်ဘၣ်. တဲဝဲဒၣ်လၢကဘီယူၤန့ၣ် မိာ်ထီၣ်အခိၣ်တန့ၢ်ဘၣ်ဒီး ပာ်ယူၤတရူးဝဲဒၣ်လၢ runway သုဘၣ်, ဒီးတၢ် runway တၢ်ထီတမီၢ်န့ၣ်လဲၣ် ပှၤတဂၤ နလဲၤတလၢ နတမိာ်ထီၣ်ခိၣ်နီၢ်ခီၣ်လၢၤဘၣ် ကဲထီၣ်ဝဲလဲၣ်. အတၢ်န့ၣ်တၢ်တမီၤထီၣ်ခိၣ်ဘၣ် တဲဝဲ, လဲၤတပျးဝဲဒၣ်အသးဒ့ခံဒီးဒီၣ်ဃီၤဖဲန့ၣ် ကဘီယူၤသီၣ်တဲာ်ခံကုာ်တဲဝဲဒၣ်. အဃိသတးဒီးန့ၣ်ဒီး လဲၤအိၣ်က့ၤဝဲဒၣ်ပှၤသုးဖိလၢစံၣ်ဝဲဒၣ် AA အဒုးလိာ်သးလၢ AA အခါန့ၣ်ဒီး စံၣ်ဖျိးဝဲဒၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် အဝဲဒၣ် India အတၢ်ကစီၣ် အသုးန့ၣ်ဒီး အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ် တၢ်ပျဲလၢပယီၤသုးတဲဝဲဒၣ်ဖဲမဟါတနံၤ 23 2024 န့ၣ် ဂီၤခီအနၣ်ရံၣ် 10 တဲဝဲဒၣ်, အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပယီၤသုးကဘီယူၤန့ၣ် ဟဲကၠီလီၤသ့ ဒ်သိးဒီး ကဟဲအိၣ်န့ၢ်က့ၤဝဲဒၣ်အပှၤသ့ၣ်တဖၣ်လၢအအိၣ်လီၤတဲာ်ကွံာ်သ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီး တဲဝဲဒၣ် แต่หลังจากรับตัวทหาร ခီၣ်ထံးဖိနီၤ ကွဲးဝဲဒၣ်ဒ်အံၤ လၢယိၤကျိာ်န့ၣ် တဲဝဲဒၣ်လၢ แต่หลังจากรับตัวทหารขึ้นเครื่องบินแล้ว เครื่องบินกำลังจะบินขึ้น เกิดถลายบนสนามบินจนตกลงไปข้างสนามบิน တဲဝဲဖဲလဲၤအိၣ်က့ၤဝဲဒၣ်အသုးသ့ၣ်တဖၣ်ဝံၤဘျီန့ၣ် ဖဲကဘီယူၤကယူၤထီၣ်ဆၢကတီၢ်ခါန့ၣ် တဲဝဲဒၣ်မိာ်ထီၣ်အခိၣ်တန့ၢ်ဘၣ် ဒီးလဲၤတရူးဝဲဒၣ်အသး လၢကဘီယူၤ runway အကပၤလၢနီၣ်ကျါန့ၣ်လီၤ. ဒီးကီၤလၤသူပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢတဲဝဲ ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ကရီလဲၤဆှၢအီၤလၢတၢ်ဆါဟံၣ်လၢအအိၣ်ဘူးဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးတၢ်ကစီၣ်န့ၣ်ကွဲးဝဲဒၣ် ဘၣ်ဃးဒီးပယီၤအကဘီယူၤ လီၤဘျးလၢကျဲကပၤန့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ် ဒ်သိးဒီးယတဲမုၢ်ကီၢ်န့ၣ် ข่าวสด ကွဲးဝဲဒၣ်တမျိုး, မတံၤဆိ online ဟါန့ၣ် ကွဲးဝဲဒၣ်ယကနၣ် အတၢ်န့ၣ်လီၤတံၢ်ဒိၣ်တစဲးဖိနၤ, လီၤတံၢ်ဒိၣ်တစဲးဖိန့ၣ် တဲကဘီယူၤသီၣ်တဲာ် ဝံၤဘျီန့ၣ် ပှၤသံစ့ၢ်ကီးတစှၤန့ၢ်ယဲၢ်ဂၤဘၣ်. ဒီးလၢအလီၤဆီန့ၢ်ဒံး ข่าวสด န့ၣ် တဲဝဲဒၣ်လၢ လဲၤဟံးဝဲဒၣ်ဝံၤလံ ပယီၤသုးသ့ၣ်တဖၣ်န့ၣ် ထီၣ်လၢကဘီယူၤပူၤလၢာ်လံ ကက့ၤဘၣ်လၢကစၢ်ထံကစၢ်ကီၢ်လီၤ. ဘၣ်ဆၣ်နာ်က့ဒီး အကဘီယူၤန့ၣ် မိာ်ထီၣ်အခိၣ်တန့ၢ်ဘၣ်ဖဲန့ၣ်န့ၣ်လီၤ. အဝဲန့ၣ်တၢ်ကစီၣ်တိခိၣ်တကမဲာ်ကဲ, ပကလဲၤကဒါက့ၤလၢခံကမဲာ်တကမဲာ်နီၤ. တၢ်ကစီၣ်န့ၣ် ဘၣ်ဃးဒီး BGF တစဲးဖိ, အဝဲတဲဝဲဒၣ်ဒ်အံၤ, ဒ်သိးဒီးပသ့ၣ်ညါအသိးလီၤ ဖဲအပူၤကွံာ်န့ၣ် သုးခိၣ်ဆံၣ်သူ ဒီးအပှၤသ့ၣ်တဖၣ်န့ၣ် ပှၤနီၣ်ဂံၢ်ဖးအါဖိညၣ် အသုဝဲသ့ၣ်တဖၣ်န့ၣ်ဒီး ဒုးသ့ၣ်ညါက့ၤဝဲဒၣ်ပယီၤသုးသ့ၣ်တဖၣ် လၢတမၤတအီၣ်တလဲၤတကိးတၢ်ဒီးပယီၤသုးလၢၤဘၣ်, တလိၣ်ဘၣ်ပယီၤသုးသ့ၣ်တဖၣ် အတၢ်ဆီၣ်ထွဲအတၢ်မၤစၢၤနီတမံၤနီတမံၤလၢၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်တၢ်ကစီၣ်အဝဲန့ၣ်ဝံၤအလီၢ်ခံန့ၣ် ယကတဲက့ၤလၢအဖုၣ်လီၤ. တၢ်ကစီၣ်ကွဲးကဒါက့ၤဝဲဒၣ်ဒ်အံၤ တဲဝဲဒၣ် ပယီၤသုးသ့ၣ်တဖၣ်န့ၣ်ဒီး ဆှၢဃီၤဝဲဒၣ်အပှၤ ယိၤကွဲးဝဲဒၣ်ဒ်အံၤ တဲဝဲ ล่าสุดกองทัพเมียนมาได้ส่งทหารไปเจรจากับฝ่ายกะเหรี่ยง BGF แล้ว เพื่อขอให้อยู่ต่อและช่วยเหลือทหารเมียนมารบกับข้าศึก แต่ยังไม่มีความคืบหน้าใดๆ တဲဝဲဒၣ်လၢ ကိၢ်ကိၢ်လၢၤလၢၤန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ် အပှၤဘၣ်မူဘၣ်ဒါမ့ၢ်ဒိၣ်ထဲလဲၣ်ထီထဲလဲၣ် ဘီၣ်ထဲလဲၣ်ဃဲၤထဲလဲၣ်ဒုးတဲတဘၣ်ဘၣ်. တဲဝဲဒၣ်လၢဆှၢဃီၤဝဲဒၣ်အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤစံယိလဲၤကလဲၤကဒီးဝဲဒၣ် သုးခိၣ်ဆံၣ်သူးတဘျီကဒီး, တဲဝဲဒၣ်လၢသုးခိၣ်ဆံၣ်သူးဧၢ, အပူၤကွံာ်လၢညါန့ၣ်ဒီး ပသူၣ်ခုပသးခု ပသူၣ်မံပသးမုာ်ဒိၣ်မးလီၤ. လၢနမၤစၢၤဘၣ်ပှၤ အနံၣ်အါလါအါဒိၣ်မး, နကဲထီၣ်ဂၢၤ နကဲထီၣ်တီၤ နကဲထီၣ်တၢ်ဖံးစၢၤ နကဲထီၣ်တၢ်မၤစၢၤ လၢပဝဲဒၣ်ပယီၤသုးပှၤဂ့ၤပှၤဝါသ့ၣ်တဖၣ်အဂီၢ်, အဃိသတးဒီးန့ၣ် နတၢ်ဟးထီၣ်တဘျီညါအံၤဒီး ဆိကမိၣ်ကွၢ်မ့ၢ်ထံစဲးဖိ တဲဝဲဒၣ် တချုးလၢ အဝဲဒၣ်တၢ်ကလဲၤဖးထီဖးယွဲၢ်ဒံးဘၣ်န့ၣ် ဆိကမိၣ်ကွၢ်မ့ၢ်ထံစဲးဖိအိၣ်ကဒါဒီးပှၤမး တဲဝဲ, လဲၤသဒၣ်ပှၤတဂ့ၤ မၤစၢၤပှၤဒ်သိးဒီး ပကဒုးတြီဆၢသကိးဒုၣ်ဒါလၢအအိၣ်လၢထံဆၢကီၢ်ဆၢဖဲအံၤသ့ၣ်တဖၣ်အံၤတက့ၢ် တဲဝဲဒၣ်ဒ်န့ၣ်. မ့ၢ်ဝံၤဘျီန့ၣ်ဒီး ဘၣ်ဆၣ်နာ်က့ တဲကဒီးဝဲဒၣ်လၢအကတၢၢ်န့ၣ် แต่ยังไม่มีความคืบหน้าใดๆ လၢသုးခိၣ်ဆံၣ်သူးတကပၤခီန့ၣ် တဲဝဲဒၣ်တပာ်ဖျါထီၣ် အတၢ်ထံၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဆူပယီၤသုးလၢအဟဲစံယိအီၤသ့ၣ်တဖၣ်အအိၣ် နီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး စးထီၣ်လၢတၢ်ကစီၣ်ဖဲယတဲဘၣ်ဃးဒီးသုးခိၣ်ဆံၣ်သူး ပာ်တ့ၢ်ကွံာ်ဝဲဒၣ်ပယီၤသုးတဘျီညါအံၤန့ၣ် ပှၤအါဒံအါဂၤဟဲ comment ဝဲဒၣ်လၢ YouTube ပူၤန့ၣ်နီၤ တနီၤနီၤန့ၣ်ဒ်တနာ်အီၣ်ဝဲဒၣ်ဘၣ်, တဲဝဲဒၣ်လၢသးတနာ်ဒံးဘၣ်, မ့ၢ်နာ်နာ်က့နာ်အီၣ်ဒိၣ်ခိၣ်နာ်အီၣ်ဒိၣ်ဆံလီၤ. မ့ၢ်တနီၤနီၤန့ၣ်ဒုး တဲဝဲဒၣ်လၢ မ့မ့ၢ်ဘၣ်ဖုးတၢ်နီၢ်ကီၢ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ် တဲဝဲဒၣ် မ့ၢ်တၢ်သးခုဒိၣ်မးလီၤ. အါဂၤအါမံၤအါဂၤအါမျိုးလီၤ. ယဲဒၣ်လၢယနီၢ်ကစၢ်ဒၣ်ယဲသနာ်က့ ယသးခုစ့ၢ်ကီးလီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢ BGF န့ၣ် မ့ၢ်ပှၤကညီလီၤ. အဃိသတးဒီးန့ၣ် မ့မ့ၢ်လၢယဲယတၢ်ထံၣ်န့ၣ် အသူဝဲမၤသးဒ်သိးလၢဆီမံၤ, တၢ်လၢဆီမံၤန့ၣ် နကဟဲက့ၤလုၢ်ဒၢအီၤန့ၣ်ဒုးကီတစဲးဖိနၤ. အဃိသတးန့ၣ်ဒီး နဘၣ်မၤကယီကယီလီၤ. နဘၣ်ကလဲၤကဒါက့ၤကယီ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 . ဒီးပဆိကမိၣ်သးလၢမုၢ်တနံၤန့ၣ်ဒီး တၢ်ခဲလၢာ်ခဲဆ့ ကကဲထီၣ်ပာ်ထီၣ် တမံၤဂ့ၤတလါဂ့ၤခီန့ၣ် ပကဘၣ်ခိးကွၢ်ဒံး မ့ၢ်ပယီၤဆှၢဃီၤအပှၤန့ၣ်ဒီး ဟဲစံယိပသုးခိၣ်ဆံၣ်သူးန့ၣ် မ့ၢ်ကက့ၤကဒါက့ၤလၢပယီၤအိၣ်ဒံးဧါ ပတဲတဘၣ်ဘၣ်. မ့ၢ်က့ၤဘၣ်ဖုးဒီးဒုးပှၤလၢအအိၣ်ခိးဝဲဒၣ်တၢ်ကစီၣ်လၢအမုာ်သ့ၣ်တဖၣ်န့ၣ်ဒုး အသးကဘၣ်ဒိဒါခီ လၢဃုာ်ဒီးယၤ ယဲဒၣ်သနာ်က့ ပသုးခိၣ်ဆံၣ်သူးမ့ၢ်က့ၤကဒါက့ၤလၢပယီၤအိၣ်တဘျီကဒီးဒုး သးဘၣ်ဒိလီၤ. ဘၣ်ဆၣ်နာ်က့ဒီး ပမၤတဘၣ်ဘၣ်, ပမၤတဘၣ်ဘၣ်. တၢ်ခဲလၢာ်ခဲဆ့န့ၣ် အိၣ်လၢအဝဲဒၣ်အစုပူၤလီၤ. အဝဲမ့ၢ် say yes ဒီး yes လီၤ. မ့ၢ် say no ဒီး no န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခံခါ လၢတဂီၤညါအံၤ ဖုၣ်ဖုၣ်ကိာ်ဖိ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.